ဂီၤနံၤဟါနၤလၢအဂ့ၤ ခိၣ်နၢ်သရၣ်သမါ ဃုာ်ဒီးပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. လၢဆၢကတီၢ်နၣ်ရံၣ်ခဲအံၤနီၤ ယကတဲဒီးတၢ်တဲပူလၢမ့ၢ်ဝဲဒၣ် ဖိၣ်ဃဲဖိလၢအကွၢ်ကျီၢ်တဂၤ ကဲထီၣ်ဘၣ်က့ၤဝဲလၢကစီၤပၤအတၢ်တဲပူန့ၣ်လီၤ. တၢ်စံးဝဲဒၣ်တဘျီန့ၣ်လီၤ လၢသဝီတဖျၢၣ်ပူၤန့ၣ် ဖိၣ်ဃဲဖိအိၣ်ဝဲဒၣ်ဒီးအဖံခံဂၤနီၤ. ဖိၣ်ဃဲဖိဒီးအဖံခံဂၤန့ၣ် မ့ၢ်ပှၤခံဂၤဟံၣ်ဖိဃီဖိတဒူၣ်လၢ လုၢ်အီၣ်သးသမူ မ့ၢ်ဝဲဒၣ် နးဒိၣ်မးနီၤ. အဝဲသ့ၣ်ဟံၣ်ဖိဃီဖိန့ၣ် ဖှီၣ်နးဒိၣ်မးနီၤ. ဖိၣ်ဃဲဖိမ့ၢ်စ့ၢ်ကီး ဖိၣ်ဃဲဖိတဂၤလၢအဝဲန့ၣ် အနၢ်လိၤမးနီၤ. ဖဲလၢအဖံမ့ၢ်မၢအီၤတၢ်တမံၤမံၤန့ၣ်န့ၣ် အဝဲတဂ့ၢ်လိာ်အဖံဘၣ်နီၤ. ဖိၣ်ဃဲဖိန့ၣ် မ့ၢ်ဖိၣ်ဃဲဖိတဂၤလၢအသူၣ်ဖးသးဆးနီၤ. ဒီးဖိၣ်ဃဲဖိဒီးအဖံခံဂၤန့ၣ်နီၤ အဝဲသ့ၣ်အိၣ်လၢသဝီပူၤန့ၣ်ဒီး အဝဲသ့ၣ်ဟံၣ်အိၣ်ဘူးလၢ ထံကျိဖိနီၤ. အဝဲသ့ၣ်အိၣ်ဝဲဒၣ်ဒီး ဒီဖံလံၤခံဂၤန့ၣ်ဒီး အဝဲသ့ၣ်ဖံးအီၣ်မၤအီၣ်ဒီးသူၣ်အီၣ်ဝဲဒၣ် တၢ်ဒိးတၢ်လၣ်နီၤ. ဒီးအဖံဒီးမၤအီၣ်ဝဲဒၣ်ဒီးဃုာ်အံၣ်ဖိစံးဃီဖိတဘ့ၣ်နီၤ. ဒီးဖိၣ်ဃဲဖိန့ၣ်နီၤ အိၣ်ဝဲဒၣ်ဒီးအကျီၢ်တဂီၢ်နီၤ. ဖိၣ်ဃဲဖိန့ၣ် ဖိၣ်ဃဲဖိန့ၣ် အိၣ်ဝဲဒၣ်ဒီးအကျီၢ်တဂီၢ်ဒီး မုၢ်ဆ့ၣ်ဆ့ၣ်ဒီးအဝဲကွၢ်ကျီၢ်နီၤ. မုၢ်ဆ့ၣ်ဆ့ၣ်ဒီးအဝဲလဲၤကွၢ်ကျီၢ် လဲၤကွၢ်ကျီၢ်ဒီး အဖံအီၤဒီးမၤအီၣ်ဒၣ်လၢဟံၣ်ဒီးသူၣ်အီၣ်ဖျးအီၣ်တၢ်ဒိးတၢ်လၣ်မၤအီၣ်ကျိးမနုၤနီၤ. ဒီးတနံၤဘၣ်တနံၤန့ၣ်နီၤ ဖိၣ်ဃဲဖိန့ၣ် အဝဲလဲၤကွၢ်ဒီးအကျီၢ်တဂီၢ်ဒီးဝံၤလီၤဒီးအကွၢ်ထၢၣ်ဒီးအကွၢ်န့ၣ်ဒီး အဝဲဟးခးဝဲဒၣ်ထိၣ်ဖိလံၣ်ဖိမနုၤ ဒီးအဝဲဟဲက့ၤဟးဃုခးအီၣ်ထိၣ်ဖိလံၣ်ဖိမ့ၢ်န့ၢ်ဒီး ဟဲက့ၤကၠီၤဒုးအီၣ်အဖံ ဟဲက့ၤကၠီၤဒုးအီၣ်အဖံလီၤဒီး အဝဲသ့ၣ်ဒီးမၤအီၣ်ဝဲဒီးဖီအီၣ်ဝဲဒီးအီၣ်ဝဲကၢ်န့ၣ် တနံၤဘၣ်တနံၤနီၤ လၢတၢ်ဆိၣ်ဂ့ၤဆိၣ်ဝါအဖီခိၣ်နီၤ. ဒီးဖိၣ်ဃဲဖိန့ၣ်နီၤ တနံၤတနံၤဒီးအဝဲလဲၤကွၢ်ကျီၢ် လဲၤကွၢ်ကျီၢ်ဝံၤဒီးဟဲက့ၤဒီး ကၢလီၤကျီၢ်လၢယိၣ်ဝံၤဒီး ကၢလီၤမံဝဲဒၣ်မၤကဲၤန့ၢ်ဝဲဒၣ်မ့ၣ်အူဝံၤမနုၤဒီး ဟဲက့ၤလၢဟံၣ်ဒီးမၤစၢၤအဖံတၢ်လီၤ လၢတၢ်လၢ တၢ်လိၣ်မၤမ့ၢ်အိၣ်ဒီးမၤစၢၤအဖံဒီးဖီအီၣ်တ့ၤအီၣ်မၤစၢၤအဖံတၢ်နီၤ. ပကတဲဒီးလၢအဖံသူၣ်အီၣ်ဖျးအီၣ်တၢ်ဒိးတၢ်လၣ်လၢဟံၣ်ခီၣ်ထံးသ့ၣ်တဖၣ်ဒီး အဝဲဟဲက့ၤမုၢ်ဟါမုၢ်ဟါမုၢ်ဟါဒီး အဝဲလူစၢၤအဖံတၢ်ဒိးတၢ်လၣ်ဖိထံမးနီၤ တၢ်မုၢ်တၢ်ဘိထံသ့ၣ်တဖၣ်န့ၣ်ဒီး အဝဲလူစၢၤဝဲဒၣ်အဖံနီၤ. ပကတဲဒီးဒီဖံလံၤခံဂၤန့ၣ် တနံၤဘၣ်တနံၤန့ၣ်နီၤ အဝဲသ့ၣ်လုၢ်အီၣ်သးသမူယါန့ၣ်လီၤနီၤ. ဒီးမ့မ့ၢ်ဖံအီၤဒီးသူၣ်အီၣ်ဖျးအီၣ်တၢ်ဒိးတၢ်လၣ် မၤအီၣ်ကျီၢ် သူၣ်အီၣ်ဘု မ့မ့ၢ်ဖိၣ်ဃဲဖိဒီးလဲၤကွၢ်ကျီၢ် ဟးခးအီၣ်ထိၣ်ဖိလံၣ်ဖိ မ့ၢ်န့ၢ်ဒီးဟဲက့ၤကၠီၤဒုးအီၣ်အဖံနီၤ. တနံၤဘၣ်တနံၤဒီးအဝဲဒီဖံလံၤခံဂၤန့ၣ်လဲၤဝဲကၢ်န့ၣ်နီၤ. ပကတဲဒီးလၢဘၣ်တနံၤန့ၣ်နီၤ စီၤဖိၣ်ဃဲန့ၣ်ဒီးဝံၤလီၤဒီးကွၢ်ထၢၣ်ဝံၤလီၤဒီး အဝဲလဲၤကွၢ်ကျီၢ်လၢစံာ်ပျီပူၤလီၤဒုဒီး ပကတဲဒီးအဝဲအိၣ်ခိးအိၣ်ခိးအကျီၢ် အိၣ်ခိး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 လီၤဒီး အဝဲအိၣ်ခိးဘျီဒီး ပကတဲဒီးဘၣ်သးမံယါသ့နီၤ တၢ်တနံၤန့ၣ် လီၤဒီးအဝဲဟးလူၤကွၢ်ဝဲလၢတၢ်ခိတၢ်ဃၢၤလီၤဒီး ကွၢ်ဝဲလၢသ့ၣ်ဖးဒိၣ်ကဟုခီၣ်ထံးဒီး အဝဲကလဲၤမံအိၣ်ခိးအကျီၢ်ဖဲန့ၣ်မးနီၤ ဆိကမိၣ်ဝဲဒၣ်န့ၣ် အဝဲဆိကမိၣ်ဝဲဒၣ်လၢကလဲၤမံအိၣ်ခိးဝဲကျီၢ်ဖဲန့ၣ်မးနီၤ တၢ်ကွၢ်ကျီၢ်ဒီးမုၢ်ဆါခီတၢ်ကွံာ်ဒီး အဝဲလဲၤဝဲလၢသ့ၣ်ဖးဒိၣ်ထူၣ်ခီၣ်န့ၣ်ခီၣ်ထံးလီၤဒီး အဝဲဝၤပျီဝဲဒၣ်လၢကမံနီၤ အိၣ်ခိးဝဲဒၣ်အကျီၢ်တဂီၢ်န့ၣ်နီၤ. အဝဲဝၤပျီဝဲဒၣ်သ့ၣ်ထူၣ်ခီၣ်ထံးပျီလံလံလီၤဒီး အဝဲမံနီၤလီၤဒီး အဝဲအိၣ်ဝဲဖဲန့ၣ်နီၤ အဝဲမံနီၤ အဝဲမံနီၤဝဲဖဲသ့ၣ်ဖးဒိၣ်ထူၣ်န့ၣ်ခီၣ်ထံးန့ၣ် ဒီးလၢအတၢ်မံမီၢ်ပူၤန့ၣ်နီၤ လၢဖိၣ်ဃဲဖိတၢ်မံမီၢ်ပူၤန့ၣ် မံမီၢ်ဝဲဒၣ်လၢဂုၢ်ဖးဒိၣ်တဘိန့ၣ် ဟဲဃီၤလၢအအိၣ်လီၤဒီး ဟဲဖျးဝဲဒၣ်ခိၣ်သၣ်ဃံပီလီၤနီၤ ဂုၢ်ဖးဒိၣ်ဘိန့ၣ် ဟဲဖျးအခိၣ်သၣ်ဃံဝံၤဘျီန့ၣ် အဂုၢ်ဖးဒိၣ်ဘိန့ၣ် လိၣ်ထီၣ်က့ၤအသးလၢသ့ၣ်တၢ်တဖျၢၣ်နီၤ. ဒီးလၢတၢ်မံမီၢ်ပူၤန့ၣ် ဂုၢ်ဖးဒိၣ်ဘိန့ၣ် ဖျးအခိၣ်သၣ်ဃံဝံၤဘျီဒုန့ၣ် ဂုၢ်ဖးဒိၣ်ဘိန့ၣ် လိၣ်ထီၣ်က့ၤသးလၢသ့ၣ်တၢ်တဖျၢၣ်လီၤဒုဒီး အလၢအတၢ်မံမီၢ်ပူၤန့ၣ် ဖိၣ်ဃဲဖိန့ၣ် အဝဲအိးလီၤကွၢ်ဝဲဒၣ်သ့ၣ်တၢ်တဖျၢၣ်န့ၣ်ဃဲနီၤ. အဝဲအိးလီၤကွၢ်သ့ၣ်တၢ်တဖျၢၣ်န့ၣ်လီၤဒု အိၣ်ဝဲထဲထူတၢ်မျၢ်ပလဲတၢ်ထူးတၢ်တီၤသ့ၣ်တဖၣ်န့ၣ်လီၤ. တဖျၢၣ်ညါန့ၣ်ဘျီဒုန့ၣ်ယါ လီၤဒုဖဲအဝဲမံမီၢ်တၢ်တုၤဖဲန့ၣ်လီၤဒု အဝဲနီၣ်လီၤက့ၤသးလၢတၢ်ချၢဃဲလီၤ အဝဲဖုးဘၣ်သးနီၤ. အဝဲဖုးဘၣ်သးလီၤဒု အဝဲဟူးဆၢထၢၣ်တဖျၢၣ်နၢ်ဃီလီၤနီၤ ဖဲညါန့ၣ် အဝဲပျံၤတၢ်နီၤ. ဖိၣ်ဃဲဖိန့ၣ် အဝဲဟူးဆၢထၢၣ်တဖျၢၣ်နၢ်ဃီလီၤဒုဒီး ပကတဲဟူးဆၢထၢၣ်လီၤဒုတဖျၢၣ်ညါန့ၣ်နီၤ အဝဲကွၢ်လီၤဒၣ်လၢမူခိၣ်လီၤန့ၣ် ထံၣ်ဝဲဒၣ်လၢ အဝဲဒၣ်မူခိၣ်ကလံၤသီၣ်ဂီၤဟဲလီၤဝဲဒၣ်ဒီးကလံၤကိၣ်လိၣ်ခါဟဲလီၤအူဝဲဒၣ်ဝူၤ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  ထံၣ်ဃီဒ်သိးကလံၤမုၢ်ကလီၤန့ၣ်နီၤ. တဖျၢၣ်ညါလီၤန့ၣ် ဟဲလီၤဝဲဒၣ်လၢဂုၢ်ပယိၤဖးဒိၣ်တဘိနီၤ. ဂုၢ်ပယိၤဖးဒိၣ်တဘိန့ၣ် ဟဲစံၣ်ဃီဟူၤဟူၤဟူၤထံၣ်ဃီဒီး ဂုၢ်ဖးဒိၣ်တဘိန့ၣ် ဟဲစံၣ်ဃီလၢအိၣ်နီၤ. ဂုၢ်ဖးဒိၣ်ပယိၤဖးဒိၣ်န့ၣ် ဟဲစံၣ်ဃီလၢအိၣ်ဘျီဒီး ဂုၢ်ဖးဒိၣ်ပယိၤ တဲန့ၢ်စီၤဖိၣ်ဃဲန့ၣ်, ဖိၣ်ဃဲဖိဧၢ, ဝံသးစူၤမၤစၢၤယၤနီၤ, လၢယလီၢ်ခံန့ၣ်နီၤ, အကဲဝဲဒၣ်ဒီးတကးဖးဒိၣ်တဒုန့ၣ် ကဟဲလူၤမၤသံယၤလီၤ. ဂုၢ်ဖးဒိၣ်တဲဘၣ်န့ၢ်စီၤဖိၣ်ဃဲန့ၣ်, ဂုၢ်ဖးဒိၣ်တဲဘၣ်န့ၢ်စီၤဖိၣ်ဃဲဖိန့ၣ်နီၤ. ဘျီဒုဒီးဖဲညါအံၤဒီး ဖိၣ်ဃဲဖိတဲန့ၢ်အီၤဒီး ယကဘၣ်မၤစၢၤနၤယါလဲၣ် ဂုၢ်ပယိၤနီၤ. ဒီးဂုၢ်ပယိၤဖးဒိၣ်ဘိန့ၣ် တဲန့ၢ်ဖိၣ်ဃဲဖိန့ၣ်, ဖိၣ်ဃဲဖိ နမ့ၢ်တမၤစၢၤယၤဘၣ်ဒီး အဝဲဒၣ်ဖလူဖးဒိၣ်ဟဲလၢလီၢ်ခံဒု ကဟဲမၤသံယၤလီၤ. ဖဲညါဒု ယစံၣ်လၢအဂၤတဘၣ်လၢၤဘၣ်, ဝံသးစူၤမၤစၢၤယၤနီၤ. အဝဲတဲဘၣ်န့ၢ်ဖိၣ်ဃဲဖိလၢကွၢ်ကျီၢ်တဂၤန့ၣ်. ဒီးဖဲညါန့ၣ် ဖိၣ်ဃဲဖိလီၤဒုဒီး တဲန့ၢ်အီၤဒီး မ့ၢ်ကဲဒီးယကမၤစၢၤနၤယါ, ဖဲယမၤစၢၤနၤသ့နီၤ. ဖိၣ်ဃဲဖိန့ၣ် တဲန့ၢ်ဂုၢ်ပယိၤဖးဒိၣ်န့ၣ်, ပယိၤဖးဒိၣ်, နလိၣ်ထီၣ်က့ၤနသးလၢဆၣ်ဖိကီၢ်ဖိဆံးဆံးကိာ်ဖိတသ့ဧါ. လီၤဒုဒီးတဖဲညါန့ၣ် ဒီး ဒီးပယိၤဖးဒိၣ်ဘိန့ၣ်တဲန့ၢ် ဖိၣ်ဃဲဖိန့ၣ် ဒီးယကဘၣ်လိၣ်လီၤက့ၤသးလၢတၢ်မနုၤလီၤ. ဒီးဖိၣ်ဃဲဖိတဲန့ၢ်အီၤ လိၣ်လီၤက့ၤသးလၢတၢ်ဃံသးဖိတဘ့ၣ်န့ၣ် ဆံးဆံးဖိန့ၣ်ဝံၤလီၤ. ဒီးဖဲညါန့ၣ်န့ၣ် ဝဲဒၣ်ပယိၤဖးဒိၣ်မ့ၢ်ဟဲဃုထံၣ်နၤန့ၣ် ဃုနၤတဘၣ်လၢၤဘၣ်. အဃိန့ၣ် နမ့ၢ်လိၣ်ထီၣ်က့ၤနသးလၢတၢ်ဃံသးဖိဆံးဆံးကိးဖိန့ၣ် ယကပာ်ခူသူၣ်ဃာ်နၤကန့ၢ်မး. အဃိန့ၣ်န့ၣ် နကပူၤဖျဲးမး. ဒီးဖဲညါန့ၣ်ဘျီဒုဒီးပကတဲ အဝဲပယိၤဖးဒိၣ်ဘိန့ၣ် ဒ်သိးဖိၣ်ဃဲဖိတဲဘၣ်န့ၢ်အီၤအသိးန့ၣ်ဒီး အဝဲနာ်က့ဒီးလိၣ်လီၤက့ၤသးလၢတၢ်ဃံသးဖိဆံးကိးဖိတဘ့ၣ်လီၤဒုဒီး ဖိၣ်ဃဲဖိန့ၣ်ဟံးထီၣ်န့ၢ်အီၤ, ဖိၣ်ဃဲဖိန့ၣ် ဟံးထီၣ်န့ၢ်အီၤလီၤ. ဖိၣ်ဃဲဖိပာ်ခူသူၣ်က့ၤအီၤလၢအနၢ်ကဆိးဃဲနီၤ. ဖိၣ်ဃဲဖိထၢလီၤန့ၢ်ဝဲဒၣ် ဂုၢ်ပယိၤဖးဒိၣ်တဘိန့ၣ် လၢအလိၣ်လီၤက့ၤသးလၢတၢ်ဃံသးတဘ့ၣ်န့ၣ်နီၤ. ဒီးဖဲညါန့ၣ် လၢဂုၢ်ပယိၤဖးဒိၣ်လိၣ်ထီၣ်က့ၤသးလၢတၢ်ဃံသးဖိတဘ့ၣ်လီၤဒု ဖိၣ်ဃဲဖိန့ၣ်ထၢလီၤန့ၢ်က့ၤဝဲဒၣ် ဂုၢ်ပယိၤဖးဒိၣ်လၢလိၣ်ထီၣ်က့ၤသးလၢတၢ်ဃံသးဖိတဘ့ၣ်န့ၣ်ဃဲ ဘျီဒုဒီး ဖိၣ်ဃဲဖိန့ၣ်ဒီးဟံးလီၤန့ၢ်ဝဲတၢ်ဃံသးဖးဒိၣ် တၢ်ဃံသးဖိဆံးတဘ့ၣ်န့ၣ် ဘျီဒုဒီး တ့လီၤဝဲလၢနၢ်ပူၤဃဲလီၤဒုဒီး တဖဲညါန့ၣ်လီၤဒု ကဲ တဖဲညါန့ၣ် ဖလူဖးဒိၣ်တဒုန့ၣ် ဟဲလူၤဝဲဒၣ် ဟဲလူၤဃုဝဲဒၣ် ဂုၢ်ပယိၤဖးဒိၣ်ဘိန့ၣ်လံနီၤ. ဖလူဖးဒိၣ်ဘိန့ၣ်လီၤဒု ဟဲဃီၤလီၤဒု တုၤလၢစီၤဖိၣ်ဃဲ ဖိၣ်ဃဲဖိလီၤဒုဒီး စံးဝဲဒၣ် ဖိၣ်ဃဲဖိန့ၣ် ဒီးဖဲမုၢ်ကနတထံၣ်ဘၣ် ဂုၢ်ပယိၤဖးဒိၣ်ဟဲဖဲနီတဘိဧါ. ဒီးဖိၣ်ဃဲဖိတဲန့ၢ် ဖလူဖးဒိၣ်န့ၣ် ဒီးတကးဖးဒိၣ်န့ၣ် ယတထံၣ်ပှၤဟဲနီတမံၤဘၣ်ဒီး အဝဲတဲ သးတနီၤပာ်သူၣ်ပာ်သးလဲၣ် အဝဲတဲ. မ့ၢ်ဧါနၤ ဖလူဖးဒိၣ်တဲန့ၢ်အီၤ, ဒီးတကးဖးဒိၣ်တဲန့ၢ်အီၤ မ့ၢ်ဧါနၤ နတထံၣ်မ့ၢ်မ့ၢ်ယၤ နတၢ်ကဘၣ်ဟဲဃီၤဟဲကျဲ. ဘျီဒု ပှၤ ဒီးတကးဖးဒိၣ်န့ၣ် တနာ်အီၤဖိၣ်ဃဲဖိဘၣ်န့ၣ်, ဒီးတကးဖးဒိၣ်န့ၣ် လူၤဃုဝံၤဃုဝီၤဒၣ်ဖဲတၢ်ခိတၢ်ဃၢၤသ့ၣ်ထူၣ်ခီၣ်ထံးဘျီဒုန့ၣ်လီၤဒီး အဝဲစံးဝဲဒၣ်ဖိၣ်ဃဲဖိ မ့ၢ်မ့ၢ်ယၤနၤ နတၢ်တထံၣ်ဘၣ်ဖဲမုၢ်ကဒီး အဟဲဃီၤလိၤဖဲလီၤဒီး ဒီးတကးဖးဒိၣ်တဲဖဲမုၢ်က ဂုၢ်ပယိၤဖးဒိၣ်ဘိန့ၣ် ဟဲလူၤဃီၤဖဲလီၤမ့ၢ်ဧါ. ဘျီဒီး စီၤဖိၣ်ဃဲတဲန့ၢ်အီၤ အၢ ဘၣ်တၢ်ဒုးဖဲမုၢ်က ယထံၣ်အဟဲဃီၤနၤဘျီဒုး အဝဲလဲၤဃီၤတလၢဃီလံ အဝဲလဲၤစံၣ်ဃီလံ. ဒီးဖဲညါန့ၣ်ဘျီဒုဒီး ဒီးတကးဖးဒိၣ်စံးန့ၢ်အီၤ ဒီးမ့ၢ်ကဲအလဲၤစံၣ်ဃီၤလိၤဘျီ. ဘျီဒုဒီးဖိၣ်ဃဲဖိတဲန့ၢ်အီၤဒီး အလဲၤစံၣ်ဃီၤလၢ ယလီၢ်ခံလ့တပၤန့ၣ် အဝဲလဲၤဃီၤလဲၣ်န့ၣ်. အမ့ၢ်လဲၤစံၣ်ဃီၤလၢလီၢ်ခံလ့န့ၣ်တပၤဒီး ဒီးတကးဖးဒိၣ်တဲန့ၢ်အီၤ ယကလဲၤလူၤကွၢ်လၢန့ၣ်ဒီး နဘၣ်လဲၤလူၤကွၢ်လၢန့ၣ်တပၤလီၤ ဘၣ်ဒီးဒုး အဝဲလဲၤစံၣ်ဃီၤဒၣ်လၢန့ၣ်တပၤလီၤ. ဖဲညါန့ၣ် ဖိၣ်ဃဲဖိနာ်က့အီၣ်လံတၢ်တဘၣ်လၢၤယွၤဘၣ်ဒီး တစိၢ်ဖိဒီးဒုးတုၤလၢဒီးတကးဖးဒိၣ်လဲၤတလၢအဘျီလၢန့ၣ် အဝဲဒၣ် ဖိၣ်ဃဲဖိန့ၣ် ဖီၣ်လီၤဘုးလီၤလၢအနၢ်ပူၤဃဲ ဝဲထုးလီၤက့ၤဝဲဒၣ်တၢ်ဃံသးဖိတဘ့ၣ်လီၤဒီး အဝဲပာ်လီၤဝဲဒၣ်လၢဟီၣ်ခိၣ်လိၤဃဲ ပာ်လီၤက့ၤဝဲဒၣ်လၢဟီၣ်ခိၣ်ဖျၢၣ်လိၤဘျီဒီး ဖဲညါန့ၣ် တၢ်ဃံသးဖိတဘ့ၣ်န့ၣ် အဝဲလိၣ်လီၤက့ၤသးလၢဂုၢ်ပယိၤဖးဒိၣ်နီၤ. အလိၣ်လီၤက့ၤသးလၢဂုၢ်ပယိၤဖးဒိၣ်လီၤဘျီဒီး ဖဲညါန့ၣ် ဂုၢ်ပယိၤဖးဒိၣ်တဘိန့ၣ်နီၤ အဝဲစံးဘျုးစံးဖှိၣ်က့ၤဝဲဒၣ်ဖိၣ်ဃဲဖိန့ၣ်နီၤ. အဝဲတဲန့ၢ်ဖိၣ်ဃဲဖိန့ၣ်နီၤ, ဖိၣ်ဃဲဖိ, ယစံးဘျုးနၤဒိၣ်မး လၢနမၤပူၤမၤဖျဲးယၤ လၢနမၤပူၤမၤဖျဲးယသးသမူဒီးနမၤစၢၤယၤမးနီၤ. အဃိသတးန့ၣ်နီၤ ခဲန့ၣ်ဒုးယစံးဘျုးစံးဖှိၣ်ဘၣ်နၤဒိၣ်မးလီၤနီၤ. ဒီးပကတဲဒီးဖဲန့ၣ်န့ၣ်နီၤ, ဒီးဂုၢ်ပယိၤဖးဒိၣ်န့ၣ်နီၤ အဝဲတဲန့ၢ်ဝဲဒၣ်စီၤဖိၣ်ဃဲန့ၣ်, အဝဲတဲန့ၢ်ဝဲဒၣ်စီၤဖိၣ်ဃဲဖိန့ၣ်လၢ ဖိၣ်ဃဲဖိနီၤ, ခီဖျိလၢနမၤစၢၤယၤအဃိန့ၣ် ခဲန့ၣ်ယကဟ့ၣ်နၤတၢ်သ့တၢ်လၢ်တၢ်စိတၢ်ကမီၤတခါမးနီၤ. ယကဟ့ၣ်နၤတၢ်စိတၢ်ကမီၤလၢ ယကသိၣ်လိနၤလၢ ဆၣ်ဖိကီၢ်ဖိအကျိာ်နီၤ, ဆၣ်ဖိကီၢ်ဖိဖဲလဲၣ်တဒူၣ်တကလုာ်ကလုာ်လၢအမ့ၢ်တဲဒၣ်န့ၣ်န့ၣ် နနၢ်ကပၢၢ်နီၤ. ဆၣ်ဖိကီၢ်ဖိမ့ၢ်တဲဒၣ်နီၤ အဒိကျီၢ်မ့ၢ်တဲဒၣ်န့ၣ် နနၢ်ပၢၢ်, ဘျီဒုဒီးဘီၣ်သိၣ်မ့ၢ်တဲဒၣ်နနၢ်ပၢၢ်, ထိၣ်မ့ၢ်တဲဒၣ်ဒီးနနၢ်ပၢၢ်, အဃိန့ၣ် ယကဟ့ၣ်နၤတၢ်ကူၣ်ဘၣ်ကူၣ်သ့တၢ်စိတၢ်ကမီၤတခါအံၤန့ၣ် နတဘၣ်လိၣ်တဲပၠးဘၣ်ပှၤနီတဂၤန့ၣ်န့ၣ်နီၤ. အဝဲတဲန့ၢ်ဖိၣ်ဃဲဖိန့ၣ်, ဖိၣ်ဃဲဖိတဲန့ၢ်အီၤ မ့ၢ်တတဲပၠးဘၣ်ပှၤညီနီတဂၤဘၣ်နီၤ. တဖျဲညါန့ၣ်ဘျီဒုန့ၣ်ဧါ အဝဲဒၣ်ပကတဲဂုၢ်ပယိၤန့ၣ် အဝဲသိၣ်လိသီလိဝဲဒၣ်စီၤဖိၣ်ဃဲဖိန့ၣ်နီၤ, လၢအတၢ်သ့တၢ်ဘၣ်လၢတၢ်သူတၢ်ပိၤလၢတၢ်စိတၢ်ကမီၤသ့ၣ်တဖၣ်န့ၣ်နီၤ. ကဲ တဖျဲညါန့ၣ်လီၤ အဝဲဟ့ၣ်ခီဟ့ၣ်နီၤဝဲဒၣ် ဖိၣ်ဃဲဖိလၢတၢ်စိတၢ်ကမီၤသ့ၣ်တဖၣ်န့ၣ်ဝံၤလီၤဒီး အဝဲမၤလိာ်ထွဲဝဲဒၣ်ဖိၣ်ဃဲဖိန့ၣ်နီၤ, ဒီးယဟ့ၣ်နၤတၢ်သ့တၢ်လၢ်တၢ်စိတၢ်ကမီၤသ့ၣ်တဖၣ်အံၤန့ၣ်နီၤ, ပှၤမ့ၢ်သံကွၢ်နၤန့ၣ်နီၤ တဘၣ်လိၣ်ဟးတဲပၠးဘၣ်ပှၤညီနီတဂၤတဂ့ၤနီၤ, ဟံးပာ်ဃာ်လၢနအိၣ်တဂၤန့ၣ်ကဲလံနီၤ. ဒီးတၢ်စိတၢ်ကမီၤတခါအံၤန့ၣ်နီၤ အကဒုးထူးတီၤထီၣ်နၤ, ဒီးနကအိၣ်ဘၣ်မုာ်ခုၣ်ခုၣ် နကကဲထီၣ်ပှၤလုၢ်ဒိၣ်ပှ့ၤဒိၣ်, ဒီးနမ့ၢ်စိာ် ထံစိာ်ခီစိာ်မူစိာ်ဂဲၤလၢနတၢ်အိၣ်မူပူၤန့ၣ်နီၤ နကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်ဒ်ယမၤလိာ်ထွဲနၤအသိးအံၤန့ၣ် နမ့ၢ်လူၤပိာ်ထွဲန့ၣ်နီၤ နကကဲထီၣ်ဘၣ်ပှၤလုၢ်ဒိၣ်ပှ့ၤဒိၣ်ဒီးနကထူးတီၤထီၣ်ဘၣ်န့ၣ်လီၤ. တဖျဲညါန့ၣ်ဘျီဒီး ဂုၢ်ပယိၤဖိန့ၣ်တဲဘၣ်ဝဲဒၣ် စီၤဖိၣ်ဃဲဖိဝံၤလီၤဒီး ဂုၢ်ပယိၤဖိန့ၣ်က့ၤယူၤထီၣ်က့ၤဝဲဒၣ်လၢမူခိၣ်န့ၣ်နီၤ. တဖျဲညါန့ၣ်ဘျီဒီး စီၤဖိၣ်ဃဲန့ၣ်နီၤ အဝဲအိၣ်ကွၢ်က့ၤဒီးအကျီၢ်လီၤဒီး အဝဲဟဲက့ၤက့ၤဝဲဒၣ်လၢအဟံၣ်န့ၣ်နီၤ. အဝဲဟဲက့ၤဒီးအကျီၢ်တဂီၢ်ဟဲက့ၤဝဲလၢအဟံၣ်န့ၣ်နီၤ. ဖဲလၢစီၤဖိၣ်ဃဲအဝဲဟဲက့ၤဝဲလၢကျဲတၢ်လိၤဆၢကတီၢ်ခါန့ၣ်နီၤ, အကျီၢ်မိၢ်တဒုန့ၣ်ကိးလီၤဝဲဒၣ်ပီၤနီၤ. အကျီၢ်မိၢ်တဒုန့ၣ်ကိးလီၤလီၤဒုန့ၣ် အဝဲကနၣ်ဝဲဒၣ်လီၤဒုန့ၣ် အနၢ်ပၢၢ်ဝဲဒၣ်လၢ ကျီၢ်မိၢ်တဒုန့ၣ်တဲလၢသ့ၣ်ဖးဒိၣ်ထူၣ်အံၤခီၣ်ထံးန့ၣ်နီၤ, အိၣ်ဝဲဒၣ်ဒီးသ့ၣ်တၢ်တဖျၢၣ်နီၤ. ဖဲလၢသ့ၣ်တၢ်တဖျၢၣ်န့ၣ်ကိးပူၤန့ၣ်နီၤ အိၣ်ဝဲဒၣ်ဒီးတၢ်ထူးတၢ်တီၤဒီးထူတၢ်မျၢ်ပလဲန့ၣ်လီၤ. ဘျီဒုန့ၣ် စီၤဖိၣ်ဃဲန့ၣ် အဝဲနၢ်ဝဲပၢၢ်ယၤန့ၣ်နီၤ, ဘျီဒုန့ၣ် အဝဲနၢ်ဟူဝဲနၢ်ပၢၢ်ဝဲဒၣ်ကျီၢ်ကိးယၤနီၤ, ဘၣ်မနုၤဃိလၢအနၢ်ပၢၢ်ဝဲဒ်န့ၣ်နီၤ, လၢအုၣ်ပယိၤ ဖးဒိၣ်တဘိန့ၣ် ဟ့ၣ်အတၢ်သိၣ်လိလၢဝဲဒၣ်ဆၣ်ဖိကီၢ်ဖိကိးတဲဒၣ်အကျိာ်န့ၣ် အဝဲနၢ်ပၢၢ်ဝဲမ့ၢ်နီၤ, ဆၣ်ဖိကီၢ်ဖိမ့ၢ်တဲဒၣ်အကျိာ်န့ၣ် အဝဲနၢ်ပၢၢ်ဝဲဒၣ်အဃိသတးန့ၣ်နီၤ, ဖဲလၢဆၣ်ဖိကီၢ်ဖိကိးလီၤခါန့ၣ်နီၤ, ဖိၣ်ဃဲန့ၣ်နီၤ, ဖိၣ်ဃဲဖိန့ၣ် အနၢ်ပၢၢ်ဝဲဒၣ်ဆၣ်ဖိကီၢ်ဖိအတၢ်တဲအတၢ်ကတိၤနီၤ ဖဲညါန့ၣ်ဘျီဒုညါနီၤ, ဖိၣ်ဃဲဖိန့ၣ် အဝဲလဲၤခူၣ်ဝဲဒၣ် ဝဲဒၣ်သ့ၣ်ဖးဒိၣ်ထူန့ၣ် အထူခီၣ်ထံးနီၤ, အဝဲလဲၤခူၣ်ထုးလီၤဝဲဒၣ်ဖဲညါန့ၣ်ဘျီဒုညါ, အဝဲခူၣ်ထုးလီၤဝဲဒၣ်လီၤ အဝဲထံၣ်ဝဲဒၣ်လၢသ့ၣ်တၢ်တဖျၢၣ်နီၤ, ထံၣ်ဝဲဒၣ်လၢသ့ၣ်တၢ်တဖျၢၣ်န့ၣ်ဘျီဒုန့ၣ် သ့ၣ်တၢ်တဖျၢၣ်န့ၣ် အကိးန့ၣ်အိၣ်ဝဲဒၣ်ဒီး ထူတၢ်မျၢ်ပလဲဒီးတၢ်ထူးတၢ်တီၤသ့ၣ်တဖၣ်နီၤ, ပှၤဖဲညါန့ၣ် ဖိၣ်ဃဲဖိန့ၣ် ကၠီၤလီၤဝဲဒၣ်သ့ၣ်တၢ်တဖျၢၣ်လီၤန့ၣ် အဝဲသူၣ်ခုသးခုလီၤန့ၣ် အဝဲဟဲက့ၤကၠီၤဝဲဒၣ်လၢအဟံၣ်န့ၣ်နီၤ, ဟဲက့ၤကၠီၤဝဲဒၣ်လၢအဖံအိၣ်ဘျီန့ၣ် ဖဲညါန့ၣ် အဝဲဟဲက့ၤလီၤ အဝဲကိးကၠိဝ့ၢ်ဖံ ဝ့ၢ်ဖံနီၤ, ဖဲန့ၣ်ဖံကိးကၠိဟၢ ဝဲ အဝဲဟဲက့ၤဒီးသူၣ်ခုသးခုနီၤ, ဝဲက့ၤထီၣ်တုၤလၢဟံၣ်ပူၤလီၤဒီး ဝဲက့ၤပာ်လီၤသ့ၣ်တၢ်တဖျၢၣ်န့ၣ်လၢဖံဘျီဒီးန့ၣ် ဝဲတဲန့ၢ်ဖံအံၤ နကွၢ်ဘၣ်သ့ၣ်တၢ်တဖျၢၣ်အံၤပှဲၤအိၣ်ဒီးတၢ်ထူးတၢ်တီၤနီၤ, ဒီးဖံကၠီအီၤဒီး နလဲၤထံၣ်န့ၢ်ဖဲလဲၣ်သ့ၣ်တၢ်တဖျၢၣ်အံၤန့ၣ်နီၤ, နလဲၤန့ၢ်န့ၢ်ဖဲလဲၣ်ဖံလံၤ, ဒီးအဝဲတဲန့ၢ်ဖံဧၢနီၤ ယဟဲက့ၤလၢကျဲန့ၣ်မ့ၢ်နီၤ, ဒီးလၢသ့ၣ်ဖးဒိၣ်ထူန့ၣ်အခီၣ်ထံးန့ၣ်ဒီး ယလဲၤခူၣ်လီၤဝဲဒၣ်ဘျီဒီး ယထံၣ်န့ၢ်ဝဲဒၣ်လၢသ့ၣ်တၢ်ဖိတဖျၢၣ်အံၤနီၤ, ဒီးယထံၣ်န့ၢ်သ့ၣ်တၢ်ဖိတဖျၢၣ်ဘျီဒီး ယဟဲက့ၤကၠီဝဲန့ၣ်နီၤ, ယဟဲက့ၤကၠီဘျီဒီး ခဲန့ၣ်ယဟဲက့ၤဒုးနဲၣ်ပၠးနၤမ့ၢ်နီၤ, အကိးန့ၣ်အိၣ်ဒီးတၢ်ထူးတၢ်တီၤ ဘျီဒီးအဖံတဲန့ၢ်ဖိၣ်ဃဲဖိန့ၣ် ဖိၣ်ဃဲဖိနီၤ ဖံလံၤဧၢနီၤ, ဒီးနတၢ်ဒုးအိၣ်ထဲတၢ်ထူးတၢ်တီၤဒုးဖဲညါဒုးဒီးမ့ၢ် ပကဲထီၣ်ဘၣ်ပှၤထူးပှၤတီၤလံဧါဒီးနီၤ, ပဘၣ်ဆိၣ်ဂ့ၤဆိၣ်ဝါလၢတၢ်ထံးတၢ်တီကစၢ်ဧါဒီး တၢ်ဖံတဲန့ၣ်, ဒီးဖဲန့ၣ်ဖိၣ်ဃဲဖိဒီးအဖံန့ၣ် သူၣ်ခုသးခုဒိၣ်မးနီၤ ပကတဲနီၤ, ဒီးဖဲညါဘျီဒီးအဖံတဲန့ၢ်အီၤဒီး ခဲမုၢ်ဆ့ၣ်န့ၣ်ဒီးအဖံတဲန့ၢ်အီၤဒီး နလဲၤကၠီၤဆါဝဲ တၢ်ထူးတၢ်တီၤတဖၣ်အံၤလၢဝ့ၢ်ပူၤတနီၤမ့ၢ်နီၤ, ပာ်ဃာ်တနီၤဒီးလဲၤကၠီၤဆါတနီၤနီၤ ဒီး ပကတဲဒီးဖိၣ်ဃဲဖိဒီးဒ်အဖံတဲအီၤအသိးဒီး ဖိၣ်ဃဲဖိဒီးမ့ၢ်ပှၤလၢအနၢ်လိၤလၢသူၣ်ဖးသးဆးတဂၤဒီး ဖဲညါန့ၣ်ဘျီဒီး ပကတဲဒီးတုၤလၢမုၢ်ဆ့ၣ်ထီၣ်ဘျီဒုန့ၣ်နီၤ, ဖိၣ်ဃဲဖိန့ၣ် ဟံးလီၤန့ၢ်ဝဲဒၣ်တၢ်ထူးတၢ်တီၤ တၢ်မျၢ်ပလဲတနီၤနီၤ, လၢသ့ၣ်တၢ်ပူၤန့ၣ် ဟံးန့ၢ်ဝဲတနီၤဒီးကလဲၤကၠီၤဆါဝဲလၢဝ့ၢ်ပူၤနီၤ, ဖဲညါန့ၣ်ဘျီဒုဒီး အဝဲ ဟံးလီၤန့ၢ်ဝဲတၢ်ထူးတၢ်တီၤတၢ်မျၢ်ပလဲသ့ၣ်တဖၣ်န့ၣ်တနီၤဝံၤလီၤဒုဒီး အဝဲဝံၤလီၤဝဲလၢထၢဖျီလီၤဒုဒီး အဝဲလဲၤနီၤ, ဖဲညါလီၤဒု အဝဲလဲၤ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 ဝဲလၢဝ့ၢ်ပူၤဘျီဒုန့ၣ်လီၤဒီး အဝဲလဲၤဝဲလၢဝ့ၢ်ပူၤန့ၣ် တချုးလဲၤကၠီၤဆါဝဲဒံးဘၣ်ဘျီန့ၣ်ညါ အဝဲလဲၤတိဝဲဒၣ်ထံၣ်ဝဲဒၣ်လၢ အဝဲဒၣ်တထ့အဖိခွါဒီးကစီၤပၤဖိခွါခံဂၤန့ၣ် အဂဲၤလိာ်ကွဲခးဝဲဒၣ် ပှၤခးဝဲဒၣ်ဘံလ့ၣ်နီၤ, ပှၤခးဝဲဒၣ်ဘံလ့ၣ်ဘီလိၤန့ၣ်နီၤ, ပှၤထိဝဲဒၣ်ဘံလ့ၣ်ဘီလိၤ ပှၤဂဲၤလိာ်ကွဲဘီလိၤန့ၣ်ဘျီဒုဒီး အဝဲစံးဝဲဒၣ် ဝ့ၢ် ကစၢ်စီၤပၤဖိခွါ, အဝဲဒၣ် နပှ့ၤတၢ်ထူးတၢ်တီၤယဲအီၤ, ခဲန့ၣ်ယဟဲကၠီၤဆါဝဲဒၣ်ထူတၢ်မျၢ်ပလဲမး, ဒီးကစီၤပၤဖိခွါဒီးသထ့ဖိခွါခံဂၤန့ၣ် တဲန့ၢ်အီၤ, ဒီးပပှ့ၤဝဲ, ဒီးနမ့ၢ်ဆါဒီးပပှ့ၤဝဲယါ, ဒီးဖဲညါန့ၣ်ဘျီဒုဒီး အဝဲ ပကတဲဒီး ဖိၣ်ဃဲဖိန့ၣ်ဒီး အဝဲဆါန့ၢ်က့ၤဝဲဒၣ်ကစီၤပၤဖိခွါအတၢ်ထူးတၢ်တီၤသ့ၣ်တဖၣ်န့ၣ်နီၤ ဒီးအဝဲဆါန့ၢ်ဝဲကစီၤပၤဖိခွါလၢတၢ်ထူးတၢ်တီၤသ့ၣ်တဖၣ်န့ၣ်ဘျီဒီး အဝဲန့ၢ်ဝဲဒၣ်စ့အါဖီဂီၢ်နီၤ, ပှၤဘၣ်ဆၣ်တဖျဲညါန့ၣ် နာ်က့သ့ၣ်န့ၣ်နီၤ, ကစီၤပၤဖိခွါန့ၣ်တဲန့ၢ်အီၤလၢ ပှၤဖိၣ်ဃဲဖိ, ယဆါန့ၢ်နၤတၢ်ထူးတၢ်တီၤနာ်က့သ့ၣ်ဒုး နဂဲၤလိာ်ကွဲခးဘံလ့ၣ်တသ့ဧါ, ဒီးဖိၣ်ဃဲဖိတဲန့ၢ်အီၤဒီး ယဂဲၤလိာ်ကွဲခးဘံလ့ၣ်သ့မ့ၢ်တကဲးတမှဲး, အါနဒၣ်နဂဲၤလိာ်ကွဲခးဘံလ့ၣ်မ့ၢ်သ့ဒုး နဘၣ်ခးဘံလ့ၣ်ဒီးယၤသၢ, နဘၣ်ဂဲၤလိာ်ကွဲခးဘံလ့ၣ်ပီလိဟဲဒီးယၤသၢ, ယပှ့ၤနတၢ်ထူးတၢ်တီၤဝံၤလံဒီး, ဒီးကစီၤပၤဖိခွါတဲန့ၢ်အီၤ ဖိၣ်ဃဲန့ၣ်တဲန့ၢ်အီၤ ဖိၣ်ဃဲဖိတဲန့ၢ်အီၤဒီး ဒီးမ့ၢ်ဂဲၤလိာ်ကွဲခးဒီးဂဲၤလိာ်ကွဲခးယၤ, ဒီး ဘၣ်ဆၣ်နာ်က့သ့ၣ်ဟီဒုး ကစီၤပၤဖိခွါန့ၣ် တဲန့ၢ်ဖိၣ်ဃဲဖိလၢအဂဲၤလိာ်ကွဲခးယိယိဒုးတသ့ဘၣ်နၤ, ပကဘၣ်ဟ့ၣ်လီၤသးကဒံတၢ်အၢၣ်လီၤတခါသၢ, အဝဲဒၣ်နဂဲၤလိာ်ကွဲခးယၤမ့ၢ်နၢၤန့ၣ် အဝဲဒၣ်ယကဟ့ၣ်နၤယတၢ်ထူးတၢ်တီၤအါထီၣ်ဒီး ယကဟ့ၣ်နၤတၢ်လၢနလိၣ်ဘၣ်န့ၣ်, နာ်က့ဟီဒုးန့ၣ် နဂဲၤလိာ်ကွဲခးယၤမ့ၢ်တနၢၤဘၣ်န့ၣ် နကဘၣ်ကဲန့ၢ်ယပျဲၢ်တစိၤတဃၣ်အံၤလီၤ. ဒီးဖိၣ်ဃဲဖိအီၤဒုးတဲန့ၢ်အီၤဒီး မၤယၤ မၤဃီ, နဂဲၤလိာ်ကွဲမ့ၢ်ဘူၣ် ယဂဲၤလိာ်ကွဲဘူးလဲၣ် ဖိၣ်ဃဲအီၤဒုးတဲယၤန့ၣ်, ဖဲညါန့ၣ် ပှၤဖိၣ်ဃဲဖိအီၤဒုးဒီးအိၣ်ဒီး အတၢ်သူတၢ်ပိၤအတၢ်သ့တၢ်ဘၣ်လၢဂုၢ်ပယိၤဘိန့ၣ်ဟ့ၣ်လီၤ ဒီးဖဲညါန့ၣ် အဝဲဂဲၤလိာ်ကွဲခးဝဲဒၣ်ဒီးကစီၤပၤဖိခွါန့ၣ်နီၤ, အဝဲဂဲၤလိာ်ကွဲခးဝဲဒၣ်ဒီးကစီၤပၤဖိခွါန့ၣ်လီၤဒီး အဝဲသ့ၣ်ဂဲၤလိာ်ကွဲခးခးဖဲညါန့ၣ်လီၤဒုးဒီး ပမ့ၢ်တဲလၢဖုၣ်န့ၣ်ဒီး ဖိၣ်ဃဲဖိန့ၣ် အဝဲနၢၤနီၤ, ဖိၣ်ဃဲဖိအဝဲနၢၤလီၤဒုး ဝ့ၢ် တဖဲညါန့ၣ် ကစီၤပၤဖိခွါဘၣ်ဟ့ၣ်ဆူဝဲဒၣ် ဖိၣ်ဃဲဖိန့ၣ်နီၤ, ဒီးတဖဲညါန့ၣ် ဟုမၤကလီၤဒ်အဝဲသ့ၣ် ပတဲအၢၣ်လီၤသးလၢဂဲၤလိာ်ကွဲမ့ၢ်နၢၤတဂၤန့ၣ် ကဘၣ်ဟ့ၣ်ဝဲဒၣ်ဖိၣ်ဃဲဖိအတၢ်ထူးတၢ်တီၤမ့ၢ်ဧါ, ကစီၤပၤဖိခွါဂဲၤလိာ်ကွဲမ့ၢ်နၢၤန့ၣ် ကဘၣ်ဟ့ၣ်လီၤဝဲဒၣ်ဖိၣ်ဃဲဖိန့ၣ် တၢ်ထူးတၢ်တီၤ, ဒီးဖိၣ်ဃဲဖိဂဲၤလိာ်ကွဲမ့ၢ်နၢၤ ဖိၣ်ဃဲဖိဂဲၤလိာ်ကွဲမ့ၢ်ဆူအီၤဒီး ဖိၣ်ဃဲဖိန့ၣ် ကဘၣ်ကဲန့ၢ်ဝဲဒၣ်ကစီၤပၤဖိခွါအကုၢ်, ပှၤတဖျဲညါန့ၣ် ကစီၤပၤဖိခွါစိလံဘျီဒီး တဖျဲညါန့ၣ်ဒီး ဖိၣ်ဃဲဖိနုာ်လီၤဒုးဒီး ဒ်အဝဲသ့ၣ်တဲပာ်ဝဲဒၣ်အသိးန့ၣ်ဒီး တဖျဲညါန့ၣ်နီၤ ကစီၤပၤဖိခွါန့ၣ် ဘၣ်ဟ့ၣ်လီၤဝဲဒၣ် အဝဲဒၣ် ကစီၤပၤဖိခွါန့ၣ် ဘၣ်ဟ့ၣ်လီၤဝဲဒၣ်ဖိၣ်ဃဲဖိတၢ်ထူးတၢ်တီၤသ့ၣ်တဖၣ်အါအါဂီၢ်ဂီၢ် ဒ်သိးအဝဲသ့ၣ်တဲပာ်ဝဲအသိးန့ၣ်နီၤ. ဒီးတဖျဲညါန့ၣ်ဘျီဒုးဒီး ကစီၤပၤဖိခွါန့ၣ်ယါ အဝဲက့ၤကိးဟးဝဲဒၣ်ဖိၣ်ဃဲဖိလၢဟံၣ်န့ၣ်နီၤ, က့ၤကိးဟးဒုးအီၣ်ဝဲဒၣ်မ့ၤနီၤ, ခီဖျိလၢအဂဲၤလိာ်ကွဲဝဲဒၣ် ကစီၤပၤဖိခွါနၢၤအဃိသတးန့ၣ်နီၤ, ဖိၣ်ဃဲဖိန့ၣ် ပှၤက့ၤကိးဟးအီၣ်အမ့ၤလၢဟံၣ်လၢကစီၤပၤဖိခွါအနူၢ်န့ၣ်နီၤ. ဒီးဖဲလၢပှၤက့ၤကိးဟးဝဲဒၣ်ဖိၣ်ဃဲဖိလၢကစီၤပၤအနူၢ်လံဘျီဒုးဒီး တဖျဲညါန့ၣ် ဖိၣ်ဃဲဖိလဲၤတုၤလံဘျီဒုးန့ၣ် ကစီၤပၤဖိခွါန့ၣ်တဲန့ၢ် အပျဲၢ်အဘီၣ်သ့ၣ်တဖၣ်န့ၣ် ကဲ မၤလီၤပာ်တၢ်အီၣ်နီၤ, ခဲန့ၣ်ဒုးယဟဲက့ၤကိးဟးဝဲဒၣ်ဖိၣ်ဃဲဖိမးနီၤ. အဃိန့ၣ် မၤပာ်တၢ်အီၣ်တၢ်အီ တၢ်အီၣ်ဝံၣ်အီၣ်ဘဲသ့ၣ်တဖၣ်နီၤ, တစိၢ်ဖိန့ၣ် ယကအီၣ်မ့ၤလီၤနီၤ. ဒီးဖဲလၢ ဖိၣ်ဃဲဖိန့ၣ် ပှၤက့ၤကိးလၢကစီၤပၤနူၢ်လံဘျီန့ၣ်ညါ, ကစီၤပၤဖိခွါက့ၤကိးဟးလံဘျီဒုးဒီး ဖျဲညါန့ၣ် ကစီၤပၤဖိခွါတဲန့ၢ်ဖိၣ်ဃဲဖိန့ၣ်နီၤ, ခဲန့ၣ်ဒုး ခီဖျိလၢယဂဲၤလိာ်ကွဲနၤယစိအဃိန့ၣ် ယကဟ့ၣ်ဒုးနၤကသ့ၣ်တဒုမးနီၤ. ယကသ့ၣ်ဒုးအိၣ်ဒီဒူၣ်ညါနီၤ, ယကသ့ၣ်န့ၣ်အိၣ်တစှၤဒုဘၣ်, မ့ၢ်ယကဘၣ်ဟ့ၣ်နၤဖဲလဲၣ်တဒုဖဲလဲၣ်တဒုဒုး ယတသ့ၣ်ညါဘၣ်နီၤ. ဒီးအဃိန့ၣ်နီၤ အဝဲ ကစီၤပၤဖိခွါန့ၣ်တဲန့ၢ်ဖိၣ်ဃဲဖိန့ၣ်, ယွ့န့ၢ်လၢနဘၣ်သးတဒုလၢနကွၢ်ဂ့ၤကတၢၢ်တဒုန့ၣ် ဟံးန့ၢ်နီၤ. ဒီးဖဲန့ၣ်နီၤ ဖိၣ်ဃဲဖိန့ၣ် အဝဲအိၣ်ကနၣ်ဒၣ်ယၢ်ခီယၢ်ခီ အဝဲကွၢ်ဝဲဒၣ်ကသ့ၣ်တဂီၢ်န့ၣ်လီၤဒ်န့ၣ် တဖျဲညါန့ၣ် လၢကသ့ၣ်အကျါတဒုန့ၣ် အဝဲကိးလီၤဘျီဒ်န့ၣ် ဖိၣ်ဃဲဖိန့ၣ် အနၢ်ပၢၢ်ဝဲဒၣ်ကသ့ၣ်ကျိၤနၤဧၢနီၤ. အဝဲနၢ်ပၢၢ်ဝဲဒၣ်ကသ့ၣ်ကျိၤ တၢ်တဲလၢ ကသ့ၣ်တဒုန့ၣ် မ့ၢ်ဝဲဒၣ်ကသ့ၣ်ယူၤနၤဧၢနီၤ. ပှၤတဖျဲညါန့ၣ်ဘျီဒ်န့ၣ် ဖိၣ်ဃဲဖိန့ၣ် တဲန့ၢ်ကစီၤပၤဖိခွါန့ၣ် ယကဟံးကသ့ၣ်လၢအကိးလၢတဒုန့ၣ် အဝဲတဲန့ၢ် ကစီၤပၤဖိခွါန့ၣ် ပှၤတဖျဲညါန့ၣ် ကစီၤပၤဖိခွါန့ၣ်ဒီး တဲန့ၢ်အပၢ်ပျဲၢ်ဘီၣ်သ့ၣ်တဖၣ်န့ၣ်လၢ လဲၤဟံးန့ၢ် ကသ့ၣ်တဒုန့ၣ်နီၤ, လဲၤတွံၢ်န့ၢ်ကသ့ၣ်တဒုန့ၣ် ဟဲက့ၤဟ့ၣ်လီၤဘၣ်ဖိၣ်ဃဲဖိအံၤနီၤ. ပှၤတဖျဲညါန့ၣ် ပှၤလဲၤတွံၢ်န့ၢ်ကသ့ၣ်တဒုန့ၣ်လီၤ, ကသ့ၣ်လၢကိးလီၤတဒုန့ၣ်လီၤဒီး ပှၤဟဲက့ၤစၢပာ်န့ၢ်ဖိၣ်ဃဲဖိဃဲနီၤ. ပှၤတဖျဲညါလီၤဒီး ကစီၤပၤဖိခွါတဲန့ၢ်ဖိၣ်ဃဲဖိန့ၣ် ကဲ ပအီၣ်မ့ၤလီၤနီၤ, တဖျဲညါဒုး ပကအီၣ်သကိးမ့ၤလီၤ. ဘျီဒုန့ၣ်ဒီး ပကတဲတုၤလၢဆ့ၣ်နီၤအီၣ်မ့ၤလီၤဒုး ကအီၣ်လီၤမ့ၤလီၤဒုးဒီး ပကတဲ ဖိၣ်ဃဲဖိန့ၣ်ကွၢ်လီၤလၢလီခီခိၣ်ဒူန့ၣ် ထံၣ်ဝဲဒၣ်လၢ အဝဲဒၣ်တၢ်ဃံသးခံဘ့ၣ်ဟဲဖီၣ်ဝဲဒၣ် ဟဲထီၣ်အီၣ်ဝဲဒၣ်လၢ လီခီခိၣ်န့ၣ်, တၢ်ဃံသးခံဘ့ၣ်န့ၣ် တဲလီၤသးကျိၤလၢ ကဲ ယကအီၣ်မ့ၤ, ကဲ နၤကအီၣ်မ့ၤ ယၤကအီၣ်မ့ၤ, တဖျဲညါလီၤဒီး ဖိၣ်ဃဲဖိန့ၣ် ကွၢ်ဝဲဒၣ်တၢ်ဃံသးခံဘ့ၣ်န့ၣ် တဲလီၤသးကျိၤ ဖိၣ်ဃဲဖိန့ၣ်နံၤနီၤ. ဘျီဒုးဒီး ကစီၤပၤဖိခွါကွၢ်အီၤဒီး ဖိၣ်ဃဲဖိဒီးနနံၤဘၣ်လဲၣ်. ပှၤဖျဲညါန့ၣ်လီၤဒီး ဖိၣ်ဃဲဖိနီၣ်လီၤသး ဖိၣ်ဃဲဖိတဲန့ၢ်အီၤ အဝဲဒၣ် တမ့ၢ်အီၤမး အဝဲဒၣ် ယကွၢ်ဝဲဒၣ်တၢ်ဃံသးခံဘ့ၣ် အသုတဲလီၤသးကျိၤမး ယနၢ်ပၢၢ်အဃိန့ၣ်, ဒီးကစီၤပၤဖိခွါတဲန့ၢ်အီၤဒီး ဖိၣ်ဃဲဖိနလဲၤနၢ်ပၢၢ်ယၤလီၤ တၢ်ဃံသးတဲတၢ်ကျိၤ, နကဲလၢပှၤကညီနလဲၤနၢ်ပၢၢ်လၢတၢ်ဃံသးတဲတၢ်ကျိၤဒ်လဲၣ်. ဘျီဒုးဒီး ဖိၣ်ဃဲဖိန့ၣ် တနီၣ်ပာ်သူၣ် အတနီၣ်ပျီဘၣ်အသးလၢ အဝဲတဲနီၣ်ပျီဘၣ်အသးလၢအဝဲဒၣ်ဂုၢ်ပယိၤ တဲပၠးတဲပာ်ဘၣ်အီၤလၢ နတဘၣ်လိၣ်ဟးတဲပၠးပှၤနီတဂၤတဂ့ၤမး လၢယဟ့ၣ်နၤ အဝဲဒၣ်တၢ်စိတၢ်ကမီၤ တၢ်သ့တၢ်ဘၣ်တၢ်သူတၢ်ပူၤတခါ. ဘျီဒုးဖိၣ်ဃဲဖိန့ၣ် အဝဲသးပ့ၤနီၣ်ဘၣ်အသး ဘျီဒုးဒီး အဝဲတဲပၠးဘၣ်ဝဲကစီၤပၤဖိခွါလၢတၢ်ဂ့ၢ်တၢ်ကျိၤ လၢအဝဲလဲၤန့ၢ်ဝဲဒၣ်တၢ်သူတၢ်ပူၤကကလဲၣ်ကကလဲၣ်န့ၣ်, ဒီးအဝဲတဲပၠးဘၣ်ကစီၤပၤဖိခွါလၢ အၢမး ဒီးလၢ ဘၣ်တနံၤန့ၣ်ဒီး ယလဲၤကွၢ်ကျီဒီး အဝဲဒၣ်ဂုၢ်ပယိၤဖးဒိၣ်တဘိန့ၣ် ဟဲဃီၤလၢယအိၣ်ဒီး အဝဲမၢယမၤစၢၤနီၤ. အဝဲတဲပၠးဘၣ်ဝဲလၢဂ့ၢ်ကျိၤတဆီတဆီတဆီဘျီဒီး အဝဲတဲပၠးဝဲဒၣ်လၢဂုၢ်ပယိၤဖးဒိၣ်ဘိန့ၣ် ဟ့ၣ်အီၤတၢ်သူတၢ်ပူၤကါအံၤကါဘၣ်န့ၣ်ဧါ. ဒီးဖဲညါန့ၣ်ဒီး လၢအဝဲတဲပၠးဝဲဘၣ်ဝဲဒၣ်ကစီၤပၤအဖိခွါလၢတၢ်ဂ့ၢ်တၢ်ကျိၤညါန့ၣ် ဘျီဒုးခီဖျိလၢအဝဲတတီဒီးတၢ်အၢၣ်လီၤဘၣ်အဃိဒီး တဖဲညါန့ၣ် မ့ၢ်မူခိၣ်ကလံၤသီၣ်ဂီၤအၢၣ်ထီၣ်ထံဂီၤ ဖဲညါန့ၣ် မ့ၢ်ဂုၢ်ပယိၤဘိန့ၣ် ဟဲလီၤဝဲဒၣ်လၢမူခိၣ်န့ၣ်နီၤ. ဂုၢ်ပယိၤလၢဟ့ၣ်ဝဲဒၣ်ဖိၣ်ဃဲဖိတၢ်သူတၢ်ပူၤန့ၣ်နီၤ. ဖဲညါန့ၣ် ဂုၢ်ပယိၤဘိန့ၣ် ဟဲလီၤထံဂီၤဒီး ဖိၣ်ဃဲဖိအီၣ်မ့ၤတချုးလၢၤဒီး ဖဲညါန့ၣ် ဖိၣ်ဃဲဖိဃုလီၤလၢဟံၣ်ပူၤကပျၢ်ကယၢ်ထံဂီၤ ဒၢးလီၤဝဲဒၣ်ကသ့ၣ်ယူၤတဒုန့ၣ်ဘျီဒုး အဝဲယူၤဃီၤဝဲဒၣ်လၢမူခိၣ်န့ၣ်နီၤ. တဖဲညါဘျီန့ၣ်ညါ ဖိၣ်ဃဲဖိဒီးကသ့ၣ်ယူၤတဒုန့ၣ် ကံၣ်ယူၤဝဲဒၣ်တထံၣ်န့ၣ်နီၤ. လူၤယူၤဝဲဒၣ်လၢမူပူၤလိၤန့ၣ် ကံၣ်ကံၣ်ကံၣ် ဖဲညါန့ၣ်ဒီး ဂုၢ်ပယိၤဘိန့ၣ် လူၤဝဲဒၣ်ဖိၣ်ဃဲဖိန့ၣ်နီၤ. လူၤဝဲဒၣ်ဖိၣ်ဃဲဖိဒီးကသ့ၣ်ယူၤတဒုန့ၣ် လူၤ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  ဖဲညါန့ၣ်ဧါနီၤ. ကသ့ၣ်ယူၤဖိတဒုန့ၣ် အဝဲယူၤတပှၢ်တၢၢ်ဒ် အဝဲလီၤဘှံးလီၤဒီး အဝဲလီၤတဲာ်ဝဲဒၣ်လၢကစၢၢ်လူၢ်တခိၣ်န့ၣ် လူၢ်ဒီးကသ့ၣ်ယူၤဖိတဒုန့ၣ် အဝဲလီၤတဲာ်သံယွၤန့ၣ်နီၤ. တဖဲညါန့ၣ် နာ်က့သ့ၣ်န့ၣ်ယါနီၤ မ့ၢ်ဂုၢ်ပယိၤတဘိန့ၣ် အဝဲလူၤဝဲဒၣ် အဝဲဒၣ် ကသ့ၣ်ယူၤဖိ ကသ့ၣ်ယူၤတဒုန့ၣ်ဒီး ဖိၣ်ဃဲဖိန့ၣ် အဝဲလူၤဝဲဒၣ်လၢအစ့ၢ်ဒီး အဝဲ ကံၣ်လူၤဝဲဒၣ်လၢအစ့ၢ်အဃိသတးန့ၣ်ဒီး အဝဲလၢတၢ်တဖျးမဲာ်တီၢ်ပူၤန့ၣ်နီၤ အဝဲဂုၢ်ပယိၤဖးဒိၣ်ဘိန့ၣ် ဘၣ်တဲာ်ဝဲဒၣ်ဒီး ကစၢၢ်လူၢ်ဘျီဒုန့ၣ်ဒီး အဝဲဂုၢ်ပယိၤဖးဒိၣ်ဘိန့ၣ် လီၤတဲာ်သံနီၤ. ဒီးတဖဲညါန့ၣ်နီၤ ဂုၢ်ပယိၤဘိန့ၣ်ဒီးလီၤတဲာ်သံ စီၤဖိၣ်ဃဲအကသ့ၣ်ယူၤတဒုအီၤဒီး ယူၤယူၤတၢ်ဘှံးသးဒီးလီၤတဲာ်သံ. တဖဲညါန့ၣ် စီၤဖိၣ်ဃဲဒုးမၤတဘၣ်လၢၤဘၣ်နီၤ လီၤတဲာ်လၢ ကစၢၢ်ခိၣ်ပှၢ်ဖးဒိၣ်ဘိန့ၣ်ပူၤလီၤဒီး မ့ၢ်စီၤဖိၣ်ဃဲန့ၣ် ကဘၣ်လဲၤမံဖဲလဲၣ် ကဘၣ်လဲၤဖဲလဲၣ် တသ့ၣ်ညါလၢၤဘၣ်နီၤ. တဖျဲညါဘျီဒီး စီၤဖိၣ်ဃဲန့ၣ် ဟးဝ့ၤဝီၤဟးဖျိးဝဲဒၣ်လၢကစၢၢ်ပှၢ်ပူၤန့ၣ်နီၤ. အဝဲဟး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 က့ၤဒီးခီလီၤဒီး အဝဲလဲၤတိၢ်ဝဲဒၣ်လၢ ပှၤဒဲတဖျၢၣ်နီၤ, လဲၤတိၢ်ဝဲဒၣ်လၢပှၤကွၢ်ထိၣ်ဒ့ၣ်တဂၤနီၤ. အဝဲလဲၤတိၢ်ဝဲဒၣ်လၢပှၤကွၢ်ထိၣ်ဒ့ၣ်တဂၤဘျီဒီး တဖျဲညါန့ၣ်ဘျီဒီး အဝဲလဲၤတဲန့ၢ်ပှၤကွၢ်ထိၣ်ဒ့ၣ်တဂၤန့ၣ်နီၤ, ဝဲဖါတံၢ်ဧၢ, ယဟဲမံလၢနအိၣ်န့ၣ်ဧါ. ဒီးဖါတံၢ်တဂၤတဲန့ၢ်အီၤဒီး ဟဲမံန့ၢ်ဝဲယၤ. ဖါတံၢ်တဂၤဒီး ကးဖုလံၤဒီးနဟဲက့ၤဖဲလဲၣ်. ဒီးစီၤဖိၣ်ဃဲတဲအီၤဒီး သ့ၣ်ညါဘၣ်အံၤ ယဟးဖျိးကျဲနီၤခဲန့ၣ်, ယဟးဖျိးကျဲဒီး ယဆိကမိၣ်သးဒီး ယကဟဲဃ့မံဘၣ်လၢနဟံၣ်တနၤမး ဒီးခဲမုၢ်ဆ့ၣ်မး ယကက့ၤက့ၤလၢယဟံၣ်မးနီၤ. ဒီးဖါတံၢ်တဂၤန့ၣ် တဲဘၣ်န့ၢ်အီၤဒီး ဒီးနမ့ၢ်ဟဲမံဒီးမံ မံန့ၣ်လီၤ ဘၣ်နီတမံၤဘၣ်. ဒီးပှၤကွၢ်ထိၣ်ဒ့ၣ်ကစၢ်န့ၣ်ဒီးသးဂ့ၤလီၤ. ဖျဲညါလီၤဒီး စီၤဖိၣ်ဃဲဒီး ဝဲမံဝဲလၢပှၤဟံၣ်န့ၣ်နီၤ. စီၤဖိၣ်ဃဲန့ၣ် မံဝဲလၢပှၤဟံၣ်ဒဲဘၣ်နီၤ, ပတဲမံဝဲလၢပှၤဟံၣ်ဒဲလၢ ကစၢၢ်လူၢ်ခိၣ်လၢပှၢ်လၢ်ကျါဘျီဒီး စီၤဖိၣ်ဃဲန့ၣ် ပတဲဒီးမံဝဲဖဲန့ၣ်နီၤ. မံဝဲလၢပှၤဒဲပူၤဘျီဒီး ဝဲဒၣ်ဝဲမံဝဲလၢပှၤကွၢ်ထိၣ်ဒ့ၣ်ကစၢ်တဂၤန့ၣ် ဟံၣ်ဘျီဒီး ပှၤဒဲပူၤလီၤဒီးလၢပတဲ အဝဲမံလီၤဒုဒီး ပကတဲ မံလၢမုၢ်နၤဟီလီၤနီၤ, ထိၣ်ဒ့ၣ်ကျါန့ၣ်ကိးလီၤနီၤ. ထိၣ်ဒ့ၣ်ကျါန့ၣ်ကိးလီၤဒုန့ၣ် ထိၣ်ဒ့ၣ်ကျါန့ၣ်ကိးလီၤဒု, ထိၣ်ဒ့ၣ်ကျါန့ၣ်ကိးန့ၣ် အနၢ်အတဲဒၣ်သီၣ်လၢ စီၤဖိၣ်ဃဲနၢ်ပၢၢ်လၢထိၣ်ဒ့ၣ်ကျါန့ၣ် တဲဝဲဒၣ်လၢ နမ့ၢ်ဟဲထဲးန့ၢ်ယဒ့ၣ်န့ၣ်နီၤ, နမ့ၢ်ဟဲထဲးန့ၢ်ယဒ့ၣ်အဆူၣ်န့ၣ်နီၤ, အဝဲဒၣ်နမ့ၢ်ဟဲထဲးန့ၢ်ယဒ့ၣ်အဆူၣ်အဘိန့ၣ်နီၤ, နမ့ၢ်လဲၤထီၣ်ဘၣ်ပှၤအသံန့ၣ်နီၤ, ပှၤသံကသံန့ၣ် ကဂဲၤဆၢထၢၣ်သမူထီၣ်က့ၤနီၤ. ဒီးနမ့ၢ်လဲၤထီၣ်ဘၣ်ပှၤကညီလၢအမူန့ၣ်နီၤ, ပှၤအမူန့ၣ်ကသံဝဲဒၣ်န့ၣ်လီၤ. နမ့ၢ်လဲၤထီၣ်ဘၣ်ပှၤအမူန့ၣ်နီၤ, ပှၤအမူန့ၣ်ကသံ, နမ့ၢ်လဲၤထီၣ်ဘၣ်ပှၤအသံန့ၣ် ပှၤသံန့ၣ်ကဂဲၤဆၢထၢၣ်သမူထီၣ်က့ၤ. ပှၤတဖျဲညါန့ၣ် ဖိၣ်ဃဲဖိန့ၣ်ကနၣ်ဝဲဒၣ်အံၤဟ့ၣ်ဒီးထိၣ်ဒ့ၣ်ကျါအကိးအတဲဒၣ်ယၤန့ၣ်ဒုး, ဖျဲညါန့ၣ်ဒုး ဖိၣ်ဃဲဖိန့ၣ် အနၢ်ပၢၢ်ဝဲဒၣ်ထိၣ်ဒ့ၣ်တၢ်တဲလီၤဒုးဒီး လၢမုၢ်နၤယီၤန့ၣ်လီၤဒုးဒီး အဝဲလဲၤထဲးန့ၢ်ဝဲဒၣ် ထိၣ်ဒ့ၣ်အန့ၣ်အဒ့ၣ်တဘ့ၣ်ဃဲနီၤ. ပကတဲဖိၣ်ဃဲဖိန့ၣ် အဝဲလဲၤထဲးန့ၢ်ဝဲဒၣ်ထိၣ်ဒ့ၣ်အန့ၣ်ဒ့ၣ်တဘ့ၣ်ဃဲလီၤဒုး ဝဲပာ်ဃာ်လၢအထၢၣ်ပူၤဃဲနီၤ. တုၤလၢမုၢ်ဝါထီၣ်အဝဲမံပၢၢ်ထီၣ်လီၤဒုးဒီး ပကတဲဒီး အဝဲတဲန့ၢ်ဝဲဒၣ်ထိၣ်ဒ့ၣ်ကစၢ်န့ၣ်နီၤ, တံၤဧၢ အဝဲတဲ တၢ်ဘျုးဖးဒိၣ်လီၤနီၤ လၢယဟဲမံဘၣ်လၢနဟံၣ်ဒီး အဝဲဒၣ်ခဲန့ၣ်ဒုးဒီး ယကက့ၤလီၤနီၤ, မုၢ်ဝါထီၣ်ဒီးယကစဲးက့ၤလီၤ. ဒီးဖျဲညါန့ၣ် ထိၣ်ဒ့ၣ်ကစၢ်ဒုးဒီးတဲန့ၢ်အီၤဒီး ဒီးတၢ်ဘျုးတၢ်ဖှိၣ်လီၤနီၤ ဖုလံနီၤ. ဖျဲညါန့ၣ်ဒီး မ့ၢ်က့ၤဒီးက့ၤယါနီၤ. ဖျဲညါန့ၣ်လီၤဒုး စီၤဖိၣ်ဃဲန့ၣ် အဝဲကၠီၤလီၤဝဲဒၣ်ဒီးအဝဲထိၣ်ဒ့ၣ်ဒ့ၣ်တဘ့ၣ်လီၤဒုး ဖျဲညါန့ၣ် အဝဲက့ၤဃီၤဝဲဒၣ်လၢ အကသ့ၣ်ယူၤအလီၤတဲာ်သံလီၢ်န့ၣ်နီၤ. ဖျဲညါန့ၣ်လီၤဒုးဒီး အဝဲက့ၤဃီၤဝဲဒၣ်လၢအကသ့ၣ်ယူၤဒုးန့ၣ် လီၤတဲာ်သံလီၢ်လီၤဒုးန့ၣ် အဝဲထုးလီၤန့ၢ်ဝဲဒၣ် ထိၣ်ဒ့ၣ်အဒ့ၣ်လၢအဝဲထဲးန့ၢ်ဝဲဒၣ်တဘ့ၣ်န့ၣ်ဃဲ တဖျဲညါအံၤဘျီဒီး အဝဲလဲၤလဲၤဃီၤဝဲဒၣ်လၢအကသ့ၣ်ယူၤကပၤလီၤဒုးဒီး အဝဲထီၣ်ဃီၤဝဲဒၣ် ထိၣ်ဒ့ၣ်ဒ့ၣ်တဘ့ၣ်န့ၣ်လၢ ကသ့ၣ်ယီၤကပၤဃဲလီၤဒီး အဝဲလဲၤထီၣ်ဃီၤဝဲဒၣ်ဒီး ကသ့ၣ်ယီၤဖိဒုးန့ၣ် အဝဲဟိဆၢထၢၣ်သမူထီၣ်က့ၤယုၤန့ၣ်နီၤ. တဖျဲညါလီၤ ပှၤကသ့ၣ်ယီၤဖိဒုးန့ၣ် ဟိဆၢထၢၣ်သမူထီၣ်က့ၤလီၤဒုးန့ၣ် အဝဲသးခုဝဲနီၤ. ဖိၣ်ဃဲဖိန့ၣ် အဝဲသးခုလဲၤကူနီၤ. ဖျဲညါလီၤ အဝဲသးခုလီၤဒုးဒီး အဝဲဒၢးလီၤဝဲဒၣ်ကသ့ၣ်ယီၤတဒုန့ၣ်နီၤ. အဝဲဒၢးလီၤဝဲဒၣ်ကသ့ၣ်ယီၤတဒုန့ၣ် အဝဲလဲၤယူၤဃီၤဝဲဒၣ်လၢ အဝဲဒၣ်လၢအဂုၢ်ပယိၤဖိန့ၣ် လီၤတဲာ်သံအလီၢ်န့ၣ်နီၤ. အဝဲလဲၤဟးလူၤဃုဝဲဒၣ်လၢဂုၢ်ပယိၤဖိန့ၣ် လီၤတဲာ်သံလီၢ်လီၤ. အဝဲလဲၤယူၤဃီၤဝဲဒၣ်လၢ ဂုၢ်ပယိၤဖိန့ၣ် လီၤတဲာ်သံလီၢ်အိၣ်ဘျီဒုန့ၣ်ဒီး ပကတဲအဝဲလဲၤစၢလီၤဝဲဒၣ်ဖဲန့ၣ်ဃဲ တဖျဲညါန့ၣ်ဘျီဒုဒီး စီၤဖိၣ်ဃဲဖိန့ၣ်လီၤဒုး ဖိၣ်ဃဲဖိန့ၣ် အဝဲလဲၤဃီၤဝဲဒၣ်လၢဂုၢ်ပယိၤဖိန့ၣ်အကပၤဘျီဒုန့ၣ်ဒီး ပကတဲထုးလီၤဝဲဒၣ် ထိၣ်ဒ့ၣ်ဒ့ၣ်တဘ့ၣ်န့ၣ်ဃဲ ဘျီဒုဒီး တဖျဲညါန့ၣ် အဝဲထီၣ်ဃီၤဝဲဒၣ်လၢဂုၢ်ပယိၤဖိန့ၣ်အလိၤန့ၣ်ဘျီဒုဒီး ဂုၢ်ပယိၤဖိန့ၣ်အလိၤဘျီဒုဒီး အဂုၢ်ပယိၤဖိန့ၣ် အဝဲဟိဆၢထၢၣ်သမူထီၣ်က့ၤကဒါနီၤ. ဖျဲညါန့ၣ်ဘျီဒုဒီး ဂုၢ်ပယိၤဖိန့ၣ် အဂုၢ်ပယိၤတဘိန့ၣ် အဝဲဟိဆၢထၢၣ်သမူထီၣ်က့ၤဘျီဒီး ပကတဲ အစံးဘျုးစံးဖှိၣ်က့ၤဝဲဒၣ် ဖိၣ်ဃဲဖိန့ၣ်နီၤ, ဖိၣ်ဃဲဖိနီၤ, ယစံးဘျုးဒီးနၤလၢအသီတဘျီနီၤနီၤ, လၢနတၢ်မၤစၢၤယၤနီၤ, နမၤစၢၤယၤခံဘျီတဘျီခဲန့ၣ်န့ၣ် ယစံးဘျုးဘၣ်နၤဒိၣ်မးနီၤ. အဝဲစံးဘျုးစံးဖှိၣ်ဝဲဒၣ်ဖိၣ်ဃဲဖိန့ၣ် လၢနတၢ်ဟဲမၤစၢၤယၤန့ၣ် ဟဲမၤသမူထီၣ်က့ၤယၤအဃိန့ၣ် ယစံးဘျုးဘၣ်နၤဒိၣ်မးနီၤ. ဒီးဖျဲညါန့ၣ်ဒီး ဂုၢ်ပယိၤဖိတဘိန့ၣ်ဒီး ပကတဲဒီးဂုၢ်ပယိၤတဘိန့ၣ်ဒီး ပကတဲအတဲဘၣ်န့ၣ်ဖိၣ်ဃဲဖိန့ၣ်နီၤ, လၢခံန့ၣ်နီၤ နတဘၣ်လိၣ်ဟးတဲဘၣ်ယဟံၣ်နၤတၢ်သူတၢ်ပူၤအဂ့ၢ်တဂ့ၤနီၤ. နမ့ၢ်ဟးတဲပၠးဘၣ်ပှၤကညီယၤန့ၣ်ဒီးတဂ့ၤဘၣ်, နတသူတပူၤလၢၤဘၣ်. အခဲန့ၣ်အံၤန့ၣ်နီၤ နၤန့ၣ်နီၤ နကအိၣ်မူဆိးပၢၤဘၣ်, နကအိၣ်ဒီးတၢ်သူတၢ်ပူၤ, ဒီးနကကဲထီၣ်ဘၣ်ကစီၤပၤနီၤ. နမ့ၢ်တနာ်ဘၣ်န့ၣ် နက့ၤလၢနသဝီခဲမုၢ်ကန့ၣ် ပှၤကပာ်လီၤနၤလၢကစီၤပၤ, နကအိၣ်မူအိၣ်ခုၣ်ဘၣ်ဒီးနဖံနီၤ, နကအိၣ်ဘၣ်မုာ်မုာ်ခုၣ်ခုၣ်လီၤနီၤ. ဒီးတဖျဲညါန့ၣ်နီၤ ဖိၣ်ဃဲဖိနာ်က့ဒီး ဟ့ၣ်က့ၤဝဲဒၣ်ဂုၢ်ပယိၤဖိန့ၣ် တၢ်အၢၣ်လီၤလၢအသီတဘျီဒီး မ့ၢ်နီၤ ယတဟးတဲဘၣ်ပှၤကညီအဂၤနီတဂၤလၢၤဘၣ် လၢနဟ့ၣ်အတၢ်သူတၢ်ပူၤန့ၣ်နီၤ, ယကအိၣ်က့ၤဂ့ၤဂ့ၤဒီး ယတဟးတဲပၠးဘၣ်ပှၤနီတဂၤလၢၤဘၣ်နီၤ. တဖျဲညါန့ၣ်ဘျီဒီး အဝဲဒၣ်ဂုၢ်ပယိၤဖိန့ၣ် တဲဘၣ်န့ၣ် ဝဲဒၣ်ဖိၣ်ဃဲဖိန့ၣ်နီၤ, တဲဘၣ်န့ၣ်ဖိၣ်ဃဲဖိန့ၣ် ခဲန့ၣ်ဒုးယကက့ၤယူၤထီၣ်က့ၤလၢမူခိၣ်လီၤနီၤ, ခဲန့ၣ်ဒုးယကက့ၤက့ၤလၢယတၢ်လီၢ်လီၤ, နၤနာ်က့သ့ၣ်ဒီးနဒၢးလီၤက့ၤ နကသ့ၣ်ယူၤတဒုဒီးနက့ၤက့ၤလၢနဟံၣ်နီၤ. တဖျဲန့ၣ်ဒီး ဝဲဒၣ် ဂုၢ်ပယိၤတဘိန့ၣ်ဒီး ဖိၣ်ဃဲဖိန့ၣ် စံးဘျုးစံးဖှိၣ်လိာ်သးလီၤဒီး ဂုၢ်ပယိၤဖိန့ၣ်က့ၤယူၤထီၣ်က့ၤလၢမူခိၣ်နီၤ. တဖျဲညါန့ၣ် နာ်က့သ့ၣ်ဒီးကစီၤပၤ တဖျဲညါန့ၣ် က့သ့ၣ် အဝဲဒၣ်ဖိၣ်ဃဲဖိန့ၣ် ဒၢးလီၤအကသ့ၣ်ယူၤဘိ အကသ့ၣ်ယူၤတဒုန့ၣ်လီၤဒုးန့ၣ် အဝဲဟဲက့ၤက့ၤလၢဟံၣ်နီၤ. တဖျဲညါန့ၣ် အဝဲဟဲက့ၤက့ၤလၢဟံၣ်ဘျီဒုးန့ၣ် တဖျဲညါန့ၣ်ဘျီဒုးဒီး ပကတဲဒီး အဝဲဟဲက့ၤဒၢးကသ့ၣ်ယူၤလီၤဒီး ပှၤထံၣ်အီၤလၢကျဲလီၤဒုးဒီး ပှၤထံၣ်လီၤ အ့ ပှၤတဲဖိၣ်ဃဲဖိဟဲက့ၤဒၢးလၢကသ့ၣ်ယူၤမၢ်နီၤ. တဖျဲညါန့ၣ်ဘျီဒုးဒီး ပကတဲ မ့မ့ၢ်လၢအဖံအီၤဒီးသူၣ်ခုသးခုဒီး အဝဲဟဲက့ၤတုၤလၢအဖံအိၣ်ဘျီဒုးဒီး တဖျဲညါန့ၣ် အဖံသူၣ်ခုသးခု အဖံတဲဒီး ပှ့ၤ တဖျဲညါယလံၤတဂၤဟဲက့ၤဒၢးဒီးကသ့ၣ်ယူၤဒုး တဖျဲညါဒုးယလံၤဒုးကဲထီၣ်ဘၣ်ပှၤသူပှၤပူၤလံဧါသၢ တဖျဲညါ. ဒီးပကတဲဒီး ဖိၣ်ဃဲဖိန့ၣ် ဟဲက့ၤကၠီၤဝဲဒၣ်ဒီးကျိၣ်စ့ လၢအလဲၤဆါဝဲဒၣ်အတၢ်ထူးတၢ်တီၤလၢကစီၤပၤဖိခွါအိၣ်န့ၣ်နီၤ. ဒီးတကးဒံးဘၣ်ဒီး ဟဲက့ၤဒိးဝဲဒၣ်ဒီးကသ့ၣ်ယူၤတဒု ဝံၤလီၤဒုးဒီး ပကတဲဒီး တဖျဲညါန့ၣ်နီၤ ပကတဲက့ၤလၢအဖုၣ်န့ၣ်နီၤ ကစီၤပၤဖိခွါန့ၣ် ဟဲလူၤဃုဝဲဒၣ် ဖိၣ်ဃဲဖိန့ၣ်နီၤ ဟဲဝဲဒၣ်လၢစီၤဖိၣ်ဃဲဟံၣ်လီၤဒုးဒီး ဟဲဝဲလၢစီၤဖိၣ်ဃဲဟံၣ်လီၤဒုးဒီး ကစီၤပၤဖိခွါန့ၣ် ဟဲဝဲဒၣ်ဒီးအပၢ်န့ၣ်နီၤ. ဟဲဝဲဒၣ်ဒီးအပၢ်ဘျီဒုးဒီး ဟဲဝဲတဲဝဲန့ၣ်ဖိၣ်ဃဲဖိန့ၣ်နီၤ ဖိၣ်ဃဲဖိ နၤဒုးလၢဝ့ၢ်ဝဲဒုးနီၤ နကဘၣ်မ့ၢ်ပှၤတဂၤလၢကဘၣ်ကဲထီၣ်ဘၣ်က့ၤကစီၤပၤ ခီဖျိလၢနမ့ၢ်ပှၤသူပှၤပိာ် နမ့ၢ်ပှၤလၢအိၣ်ဒီးတၢ်စိတၢ်ကမီၤ နမ့ၢ်ပှၤတဂၤလၢအိၣ်ဒီးတၢ်သူတၢ်ပိာ်အဃိန့ၣ်နီၤ ခဲန့ၣ်န့ၣ်နီၤ ကစီၤပၤဖိခွါန့ၣ်နီၤ ဒီးကစီၤပၤန့ၣ် တဲန့ၢ်ဖိၣ်ဃဲဖိလၢနၤန့ၣ်နီၤ ခဲန့ၣ်နကဘၣ်ကဲထီၣ်က့ၤကစီၤပၤ နကဘၣ်ပၢတၢ်ပြးဒၣ်လၢထံကီၢ်တဘ့ၣ်အပူၤ ခီဖျိနမ့ၢ်ပှၤတဂၤလၢအသူအပိာ် နနၢ်ပၢၢ်ဝဲဒၣ်ဆၣ်ဖိကီၢ်ဖိအတၢ်တဲခဲလၢာ်အဃိသတးအဃိန့ၣ်နီၤ နၤဒီးနဖံန့ၣ် နတဘၣ်လိၣ်အိၣ်ဖဲအံၤလၢၤဘၣ် နကဘၣ်လဲၤအိၣ်က့ၤလၢယနူၢ် နကဘၣ်ပၢတၢ်ပြးတၢ် နကဘၣ်ကဲထီၣ်က့ၤဝဲဒၣ်ကၠီၤလိၣ်ကၠီၤပၤ နကဘၣ်ပၢတၢ်ပြးတၢ် နကမ့ၢ်ပှၤတဂၤလၢ ပၢတၢ်ပြးတၢ်လၢ ပၢထံကီၢ်မုၢ်နီၤ အဃိန့ၣ်နီၤ တဖျဲညါန့ၣ်နီၤ ဖိၣ်ဃဲဖိဒီးအဖံန့ၣ် တဖျဲညါန့ၣ် ပီၢ်လီၤဝဲဒၣ်ကစီၤပၤခံဒီး လဲၤအိၣ်ဝဲဒၣ်လၢကစီၤပၤနူၢ်ဘျီန့ၣ် တဖျဲညါန့ၣ် ဖိၣ်ဃဲဖိန့ၣ် ကဲလီၤဘၣ်က့ၤဝဲဒၣ်ကစီၤပၤခီဖျိလၢ အဝဲအိၣ်ဒီးတၢ်သူတၢ်ပိာ် အိၣ်ဝဲဒၣ်ဒီးကသ့ၣ်ယူၤနီၤ အိၣ်ဝဲဒၣ်ဒီးတၢ်စိတၢ်ကမီၤအဃိသတးန့ၣ်နီၤ ထံဖိကီၢ်ဖိသ့ၣ်တဖၣ်န့ၣ်နီၤ ဘၣ်သူၣ်ဘၣ်သးဝဲဒၣ်လၢ ဖိၣ်ဃဲဖိန့ၣ် ကဘၣ်ကဲထီၣ်ဘၣ်က့ၤဝဲဒၣ်ကစီၤပၤ လၢထံကီၢ်တဘ့ၣ်န့ၣ်အပူၤလီၤ. ပှၤတဖျဲညါန့ၣ် ပမ့ၢ်တဲက့ၤလၢခံကတၢၢ်ဒီး ဖိၣ်ဃဲဖိန့ၣ်ကဲထီၣ်ဘၣ်က့ၤဝဲဒၣ်ကစီၤပၤ ခီဖျိလၢ အဝဲဒၣ်ဂုၢ်ပယိၤဖိန့ၣ် ဟ့ၣ်အတၢ်သ့တၢ်လၢ်လၢ အနၢ်ပၢၢ်ဝဲဒၣ်ဆၣ်ဖိကီၢ်ဖိတၢ်တဲတကးဒံးဘၣ် အိၣ်ဝဲဒၣ်ဒီးကသ့ၣ်ယူၤ ဒီးအဝဲဒၣ် ဖိၣ်ဃဲဖိန့ၣ် အိၣ်ဝဲဒၣ်ဒီးအတၢ်စိတၢ်ကမီၤအဃိသတးန့ၣ်နီၤ တဖျဲညါန့ၣ် ဖိၣ်ဃဲဖိဒီးအဖံန့ၣ် ကဲထီၣ်ဘၣ်က့ၤဝဲဒၣ်ပှၤထူးပှၤတီၤ အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ် ဖိၣ်ဃဲဖိစ့ၢ်ကီးကဲထီၣ်ဘၣ်က့ၤဝဲဒၣ်ကစီၤပၤလၢထံကီၢ်ဘ့ၣ်န့ၣ်အပူၤနီၤ ထံဖိကီၢ်ဖိသ့ၣ်တဖၣ် ပှၤကမျၢၢ်သ့ၣ်တဖၣ်အဲၣ်ဘၣ်ဝဲဒၣ် ဖိၣ်ဃဲဖိ နာ်ဝဲဒၣ်လၢဖိၣ်ဃဲဖိန့ၣ် ကမ့ၢ်ပှၤတဂၤလၢကမ့ၢ်ဝဲဒၣ်ကစီၤပၤလၢ ပၢထံပၢကီၢ်လၢအမုာ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢနီၤ လၢယတၢ်တဲပူ ဆၢကတီၢ်နၣ်ရံၣ်ခဲအံၤဒုး မ့ၢ်ဒၣ်တၢ်တဲပူယိယိဖိ ဖုၣ်ဖုၣ်ကိာ်ဖိ ယိယိဖိန့ၣ်လီၤ. လၢယတၢ်တဲပူတဘျီညါအံၤ အမ့ၢ်တလဲၤသးအဂ့ၢ်အဝီဂ့ၤဂ့ၤဘၣ်ဘၣ်ဘၣ်ဆၣ်သနာ်က့နီၤ ယနာ်လၢပှၤဒိကနၣ်တၢ်ဖိကိးဒံနီၢ်ဂၤဒဲး ကနၢ်ပၢၢ်ဘၣ်ယတၢ်တဲဖိလၢတလဲၤသးဘျ့ဘျ့ဆှီဆှီဘၣ်နီၤ ယနာ်လၢသုကတူၢ်လိာ်ဒိကနၣ်ဘၣ်ယတၢ်ဂံၢ်စံးဘၣ်စၢ်လၢ ဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်နီၤ. တၢ်ဘျုးအိၣ်ဆူၣ်အိၣ်ချ့ ကိးဒံနီၢ်ဂၤဒဲး မ်ယွၤကတၢ်ဆိၣ်ဂ့ၤကလီၤဘၣ်လၢသုလိၤထူးထူးတီၤတီၤန့ၣ်တက့ၢ်. တၢ်ဘျုး.